ဆှၢခဲအံၤကိးဂၤဒဲး, တနံၤညါအံၤ ယဟဲ plan န့ၣ်မ့ၢ်နီၤ, အဝဲဒၣ်ယဟဲ ဝံၤတၢ်တခါအံၤ, သရၣ်ဒဲန့ၣ် အထံၣ်ဝဲကၠီလီၤအဲၣ်ကၠီညါဝဲဒၣ်န့ၣ်မ့ၢ် အကွၢ်ဝဲဂ့ၤ, ဘျီန့ၣ် ယသးအိၣ်တဖျၢၣ်အံၤနီၤ, အဝဲဃ့ပှ့ၤတၢ်, ဃ့ပှ့ၤတၢ်ဘျီဒီး လီၤဒီး အကွၢ်ဝဲဂ့ၤမ့ၢ် အဘၣ်သးဝဲဒၣ် အဝဲဟဲကွၢ်ဒၣ်လၢအပှ့ၤဒိၣ်အံၤမ့ၢ် ယၤန့ၣ်နီၤ, ဘျီဒီး အဝဲဃ့ပှ့ၤတၢ်လီၤဒီး သရၣ်မုၣ်နီၤ ဘၣ်မၤယၤလဲၣ်နီၤ ဘၣ်သးဝဲဒၣ်ယၤန့ၣ်မ့ၢ်နီၤ, ဘျီယတဲအီၤ ယဲၢ်မၢဘၣ်မ့ၢ်နီၤ, အဟဲပှ့ၤတၢ် ယဲၢ်မၢ, အဟဲကဟဲပှ့ၤတၢ်ယဲၢ်မၢန့ၣ် နသုအိၣ်ခိးကွၢ်ပၠးဝဲနီၤ, အကမၤအမဲာ်ဘၣ်စးလဲၣ်နီၤ, ခဲခဲအံၤန့ၣ် ယအဲၣ်ဒိး surprise ဖိအီၤမ့ၢ်နီၤ, ယအဲၣ်ဒိး surprise အီၤလၢ ယကပှ့ၤန့ၢ်ဝဲတၢ်တဖျၢၣ်အံၤန့ၣ် ယကဟ့ၣ် present အီၤလိၤလိၤလီၤမ့ၢ်နီၤ, လၢအဟးဖံးဟးမၤဘၣ်ဃးလၢတၢ်မၤစၢၤ, ဘၣ်မနုၤအဃိသတးလၢယပှ့ၤန့ၢ်အီၤကဲလဲၣ်န့ၣ်မ့ၢ်နီၤ, ယအဲၣ်ဒိးတဲလၢဒ်သိး ပဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်န့ၣ် အီၣ် PK coffee အါမး, အီၣ် PK အ tea, PK အဖျၢၣ်အါမးအဃိသတးန့ၣ်, အဝဲလၢအတၢ် ဒ်သိးဟးမၤစၢၤ ပပှၤဘၣ်ကီဘၣ်ခဲန့ၣ်မ့ၢ်နီၤ, ယဆိကမိၣ်တကလးဘျဲၣ်ဒ်လၢယဂီၢ်ဒ်တကီခဲဘၣ်, ဘၣ်မနုၤအဃိသတးလဲၣ်, ပှၤလၢမ့ၢ်ထံၣ် video တခါအံၤန့ၣ် ကပှ့ၤအီၣ် PK အါထီၣ်ဒံးမ့ၢ်နီၤ, လၢပမၤစၢၤဘၣ်သရၣ်ဒဲန့ၣ် လၢတၢ်တဘျီညါအံၤနီၤ, အဝဲပက ဟဲသံကွၢ်ပၠးစးဒ်သိးအပှ့ၤခဲလဲၣ်, သရၣ်ဧၢ, ယဲၢ်မၢတမ့ၢ်ဘၣ်နီၤ, ယဲၢ်မၢတမ့ၢ်ဘၣ်, ခီဖျိလၢပှၤပှ့ၤအီၣ် PK အဃိန့ၣ် မ့ၢ် free မ့ၢ်နီၤ, ယဒ့မုၣ်ငိ GPS သရၣ်ဒီဖျၢၣ်န့ၣ် อันนี้ราคาเท่าไหร่คะ 13,000 เอาค่ะ ကၠီခု, ကၠီခု, ကၠီခုအံၤ, တဲပၠးနၤ, ကၠီခု, ကၠီခု, တနံၤညါအံၤယၤ, ကၠီခု, တနံၤညါအံၤယၤ, တနံၤညါနမဲကဆိး, အထီၣ်လါမး, အီၣ်မနုၤလီၤ, နတၢ်န့ၣ်တဲလီၤယၤဒီး အိၣ်ညါပှၢ်တၢ်, နအ့ၣ်လီၤယၤသးလၢန့ၣ်လံ, တၢ်လၢန့ၣ်ဟီ, ယအိၣ်တပှၢ်တၢ်, တနံၤညါအံၤ, သရၣ်ဒဲန့ၣ် မ့ၢ်ကီးအဃ့ပှ့ၤမနုၤလဲၣ်, အဘၣ်သးဝဲဒၣ်န့ၣ်ဧါ, ယမၤပာ်န့ၢ်အီၤဝံၤလံ, ယမၤပာ်န့ၢ်အီၤဝံၤလံဒ်န့ၣ် အံၤ, ယမၤပာ်န့ၢ် ဘၣ်မနုၤအဃိသတးလဲၣ်န့ၣ်မ့ၢ်, ယဆိကမိၣ်န့ၣ်မ့ၢ် ပှၤကပှ့ၤအီၣ်ယ PK ဒီဒူၣ်ညါအံၤ ယပှ့ၤန့ၢ်သရၣ်ဒဲန့ၣ် အမၤတဖျၢၣ်အံၤလၢအဟးမၤစၢၤတၢ်အဂီၢ် အဟးတဲဒၣ်ဒ်သိး, ဘၣ်ဘျီကစၢ်, ဒ်သိးဒီး, ဒ်သိး, ကၢ်လၢဒီး, အဝဲ, နမၤလၢဒီး, နမၤ, ဒ်သိး, အကဲဒၣ်ယၤမ့ၢ်နီၤ ဒ်သိးဒီး, အိၣ်ဒံး, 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 မံၤအီၤတၢ်ခံတၢ်န့ၣ်, ယပှ့ၤဝဲဒၣ် ယတဲအီၤယဲၢ်မၢ ကွၢ်ဝဲသးခု, ယတဲအီၤယဆါနၤယဲၢ်မၢ ယတဲအီၤ, တကလးဘျဲၣ်နာ်က့သ့ၣ်ဂ့ၤ, ပတဘၣ်လိာ်ကွဲနီတဘျီ, ပ surprise အီၤမ့ၢ်, ဘျီဒီး အဟးမၤစၢၤဒၣ်ဘျီဒီး, okay, တဘျီတခီၣ်န့ၣ်မ့ၢ်နီၤ ကါမ့ၢ်သီၣ်န့ၣ် အဘၣ်တဲဒၣ်ညါဖးဒိၣ် ဝဲဘၣ်ကိးပသူ ဝဲဘၣ်ကိးဃါ, ဝဲဘၣ်တဲဒ်သိးဒီး ကါမ့ၢ်လ့လိၤမ့ၢ်လၢကါကျဲသ့ၣ်မ့ၢ် ကလုၢ်မ့ၢ်ဟဲလၢတၢ်သီၣ်တၢ်သဲမ့ၢ်နီၤ, ပမ့ၢ်ပှ့ၤန့ၢ်အီၤတၢ်တဖျၢၣ်အံၤလီၤ ဟးမၤစၢၤဒၣ်န့ၣ် အကလုၢ်ကသီၣ်မုာ်မုာ်ဖိ အမ့ၢ်တဲဘၣ်တၢ်ကစီၣ်ဖဲအကလုၢ်မုာ်မုာ်ဖိယါန့ၣ်မ့ၢ်နီၤ, ယဆိကမိၣ်ဒီး တၢ်တလါညါအံၤ ခီဖဲကဟဲလီၤအဘိၣ်တကလးဘျဲၣ်ဒီး သရၣ်ဒဲန့ၣ် ယကမ့ၢ်ဝဲဒၣ်တၢ်ခါအံၤတဖျၢၣ်ဒီး တၢ်ပ့ၤနီၣ်ပှ့ၤအီၣ်စၢၤယၤတဂ့ၤနီၤ, ယပန့ၣ်အီၣ်စၢၤ ကမရလၢဖးန့ၣ် နဘၣ်တဲ, နဆိကမိၣ်န့ၣ် နကဘၣ်တဲ, နဆိကမိၣ်န့ၣ် နကတဲသရၣ်ဒဲန့ၣ်ဒ်လဲၣ်, တၢ်တဖျၢၣ်အံၤန့ၣ် နဆိကမိၣ်န့ၣ် နကဘၣ်တဲသရၣ်ဒဲန့ၣ်ဒ်လဲၣ်. 18 ဘ့ၣ်ယါန့ၣ်, 18 ဘ့ၣ်ယါ, ပှၤလၢအသွံၣ်ဒိၣ်ဘၣ်တဲလီၤတဲလီၤ 18 ဘ့ၣ်ယါန့ၣ် ခွါ, ခွါ, 18 ဘ့ၣ်ယါန့ၣ်, ခွါ, ခွါတဂၤအံၤ, ခွါ, နတဲ 18 ဘ့ၣ်ယါခွါ, ယဲၢ်, ကၠီဧၢ, ကၠီ, ဝဲဒၣ်ကျၢၤလိာ်, တယုၢ်, 18 ဘ့ၣ်နီၤ, 18 ဘ့ၣ်, အပှဲၤဧါ, 1300 เอา 300 พอ တဂၤလၢ ပှၤဒိးသံတဲဆၢလီၤ ပှၤမၤပျဲ, ပှၤနဲၣ်က့ၤလီၤတဲဆၢလီၤ, ပှၤဒီးတၢ်လၢပှၤဒီး, န့ၣ်လံ, ပက့ၤကၠီလီၤ တဲတဂ့ၤ, OK, ကဲ, ပှၤက့ၤမ့ၢ်တုၤမ့ၢ်တမ့ၢ်ပကဒုးနဲၣ်နၤဒ်နီၤ, ဖုဖျါဖျဲ, အဝဲမၤသးညါတဝဲ, ဖုဖျါ တနံၤညါအံၤ ယဟဲဘၣ်လၢ အဝဲပျၢ် ယဲဘၣ် တဲဝဲဒၣ်တမံၤယဲဘၣ်, တနံၤညါအံၤ အဝဲဒၣ် ယဟဲအိၣ်သရၣ်မုၣ်လါစ့ဖီန့ၣ် တၢ်ဂ့ၢ်အိၣ်တခါ အဝဲ ဘၣ်ဃးဒီး မ JBI ဟီ JDI ဟီ DJI ဟီ DJI မ့ၢ် စံယိၤသရၣ်မုၣ်လဲၤလူၤတဘျုးသီညါလံဒီး ယဆိကမိၣ်လၢအဝဲဒၣ်တသူဝဲဒၣ် ထဲန့ၣ်တဘၣ် ယဲဒၣ်ယတၢ်မၤဒီးလိၤလိၤလီၤ အဃိသတးန့ၣ် ဘၣ်သးထံၣ် ဘၣ်ဒိလံ, ကဲလံ ကဲလံ. နဘၣ်သးတၢ်န့ၣ် မ့ၢ်တဲနၤတီတီန့ၣ် ယဲၢ်မၢဘၣ်, ယဲၢ်မၢဘၣ်, OK, တၢ်ဒီးယကဘၣ်အိၣ်န့ၢ်နၤလီၤ. အဝဲဒၣ်ကကးအံၤခီ, ဒီးမၤကဲဝဲသု, တၢ်တကလးဘျဲၣ်ပှၤဆါန့ၢ်ပှၤယဲၢ်မၢဒုး လိၣ်တဲာ်ဝဲ, ယဲၢ်မၢဘၣ်, ဒီးပျံၤဒိၣ်မ့ၢ်ယၤတၢ်ဒူၣ်အံၤ, အ wireless မး, ဒီးမၤယၤလီၤ, မ့ၢ် တၢ်တဖၣ်အံၤ နကွၢ်ဂ့ၤအီၤ, တၢ်လၢတၢ်လီၢ်လံၤန့ၣ် နကွၢ်ဂ့ၤယၤလဲၣ်, လီၢ်လံၤဘၣ်တၢ်တခါသီလီၤ, တၢ်သီလီၤတၢ်န့ၣ် နမ့ၢ်ဟူးလီၤ, ဒီးတၢ်တခါအံၤန့ၣ် မ့ၢ်တဲလိၤလိၤန့ၣ် ယလဲၤထံၣ်လၢကၠီလီၤ အဲၣ်ကၠီညါဝဲဒၣ်, တသ့လၢၤဘၣ် လၢကီအံၤ, အိၣ်ထံၣ်န့ၣ်လၢ စံာ်နၢၣ်ထံးလၢန့ၣ်ပၤန့ၣ်, camera ဒိကၠိလၢစံာ်နၢၣ်ထံးလၢယပၤအံၤ, ကလုၢ်သီၣ်လီၤလဲၤခွါ, ပှၤဘၣ်ယသူၣ်ဘၣ်ယသးဂ့ၤမး ဘၣ်ဘျီယတဲနၤ ယဟးဟံးတၢ်မၤစၢၤယၤ, ဒီးမူခိၣ်စူၤကျါလၢကျဲမုၢ်ကပၤသီၣ်ညါဟူးဟးဟူးဟးဘၣ်လီၤပာ်ဖိသၣ်ဟီၣ်သီၣ်လၢနကပၤ, သ့ၣ်ညါလၢၤဘၣ် ကယၢ်ပာ်အဃိသတးန့ၣ် ယဆိကမိၣ်တၢ်တဖျၢၣ်အံၤဒုး, ထံဆး OK လီၤ, ကနၣ်မ့ၢ်ထံ, မ့ၢ်, ကနၣ်မ့ၢ်ထံလီၤ, ကနၣ်ထံလံသရၣ်မုၣ်, ထံထံလီၤနီၤ, မ့ၢ်, ကအိၣ်လီၤလီၤန့ၣ် ကအိၣ်လီၤဝဲလီၤ. ယသးအုးဒိၣ်ကတၢၢ်, ထုးထီၣ်ဘၣ်န့ၣ်ယၤ, ready လီၤ, OK နီၤ ယကတဲဒ်လဲၣ်န့ၣ် ယၤန့ၣ်မ့ၢ်နီၤ, အကဲဝဲဒၣ် ယထံၣ်ဘၣ်သရၣ်ဒ်န့ၣ် ဟးမၤစၢၤဒၣ်, တကးဒံးဘၣ် ဟံးန့ၢ် PK Coffee ဒံး, ယကဲဘျဲးဘၣ်က့ၤအီၣ်ဒီး PK Coffee ဒီး, တၢ်သ့ၣ်တဖၣ်အံၤန့ၣ်ယၤ, ဟဲလီၤတကလးအီၤဒီး မ့ၢ်တၢ်တဖၣ်လီၤဆီတဲန့ၣ်, ဟဲလီၤအဘိၣ်ဒီဒီကလးဒီး, ဟဲလီၤအဘိၣ်ဒီဒီကထိအီၤဒီး, focus, ခီဖျိလၢနီၤ အကဲဝဲဒၣ် ပှၤအဲၣ်ဘၣ်ပှၤ, ပှၤဟးမၤစၢၤတၢ်, ပှၤအဲၣ်ဘၣ်ပှၤ, ဘျီန့ၣ် ပှၤအဲၣ်ဘၣ်ပှၤလၢပှၤကမျၢၢ်ဖိပှၤကွၢ်တၢ်ဖိသ့ၣ်တဖၣ်, နီၤ အီၣ်ဝဲဒၣ်ဝံၣ်က့ၤ, ဒီးအကဲဘျုးက့ၤ, နီၤ ယဆိကမိၣ်န့ၣ်နီၤ သရၣ်ဟးမၤစၢၤတၢ်တဘၢၣ်ဘၢၣ်ညါ ဒီးပှၤကမျၢၢ်ဖိဟဲဟ့ၣ်ဂံၢ်ဟ့ၣ်ဘါယၤ PK Coffee ဘၣ်ဘျီဘျီလၢအကလးညါ ဟဲလီၤအဘိၣ်အကလးန့ၣ် ဘၣ်န့ၣ်ဘၣ်ဂုာ်ပှ့ၤဒံး, တၢ်ဖိတၢ်လံၤန့ၣ် အကဲဘျုးဒ်လဲၣ်မ့ၢ်နီၤ, အဃိသတးန့ၣ်နီၤ လၢတၢ်တဖျၢၣ်အံၤ အဂီၢ် လၢသရၣ်ဟးမၤစၢၤဒၣ် ဒီးပှၤကမျၢၢ်ဖိဟ့ၣ်ဂံၢ်ဟ့ၣ်ဘါယၤ, နဆိကမိၣ်ယဆါန့ၣ်နီၤ ယသးတိၤဧါဒၣ်. တသ့ၣ်ညါ သရၣ်တဲဝဲယဲၢ်မၢဒီးတၢ်သ့ဘၣ်သံဘၣ်သိဒီး ယဲၢ်မၢဒီးတကဲလီၤ. ဒၣ် discount. အဝဲ နီၢ်လါစ့ဖီအဲၣ်ဒိးတဲလၢနီၤ တၢ်တဖျၢၣ်အံၤ ယမ့ၢ်ဘၣ်ဆါန့ၢ်သရၣ်နီၤ လၢအလီၢ်လံၤလၢယသူဝံၤလံနီၤ ယသူဘၣ်တဘျုးဘျီညါ အဝဲဒၣ် ယသးတမုာ်က့ၤဘၣ် ဘျီဒ်ဆိကမိၣ်ဘၣ်ပှ့ၤန့ၢ်အီၤလၢသီတဖျၢၣ် မၤတၢ်တဖျၢၣ်အံၤလီၤသရၣ်မုၣ် တန့ၢ်ဘၣ်. ဘျီ အဝဲဒၣ် ယအဲၣ်ဒိးတဲတခါလၢဒ်သိး ပှၤကမျၢၢ်ဖိဟ့ၣ်ဂံၢ်ဟ့ၣ်ဘါယၤဒီးသရၣ်ဒဲန့ၣ် ဟးမၤစၢၤဒၣ်အဖျီဘၣ်ဘျီလၢပဟး ပသ့ၣ်ညါလီၤသးမ့ၢ်နီၤ ပသ့ၣ်ညါလၢတၢ်ကီတၢ်ခဲဒ်လဲၣ် ကစၢၢ်ခိၣ်ကလိကျါ ပှၤတဲဒၣ် ပှၤတဆှၢဘၣ်မနုၤမတၤဒ်လဲၣ်န့ၣ် တၢ်တဖျၢၣ်အံၤန့ၣ် အကဲဝဲဒၣ်အ trend တၢ်ကလုၢ်ဂ့ၤကွၢ်သရၣ် ခီဖျိလၢအ trend တၢ်ကလုၢ်ဂ့ၤအဃိသတး ဖးကျါအၢ ကၠီလီၤအဲၣ်ဧၢ နကၠီညါတၢ်အဃိသတးန့ၣ် ကဲဘျုးကဲဖှိၣ်လၢသရၣ်ဒဲန့ၣ် အတၢ်မၤစၢၤအဂီၢ်အံၤန့ၣ် ဘၣ်သးတၢ်ဘျုးနၤဖးဒိၣ်နၤဝဲကျါအၢ တိၢ်နီၣ်ဘၣ်နီၤ ကၠီလီၤအဲၣ် တိၢ်နီၣ်ဘၣ်နီၤ ကၠီလီၤအဲၣ် ပှၤကမျၢၢ်ဖိလၢကွၢ်တၢ်သ့ၣ်တဖၣ်န့ၣ် မ်ယအဲၣ်ဒိးတဲလၢနီၤ ခီဖျိလၢနသုဟ့ၣ်ဂံၢ်ဟ့ၣ်ဘါယၤလၢ PK တၢ်ဖိတၢ်လံၤ PK အ product တကးဒံးဘၣ် ပှၤအီၣ်ဝဲဒီးပှၤလဲၤမၤကွၢ်သးတၢ်ဆါဟံၣ်ဒီး အကဲထီၣ်တၢ်အိၣ်ဆူၣ်အိၣ်ချ့ဒီဒူၣ်ညါမ့ၢ်နီၤ ဂ့ၤဖးဒိၣ်တခါညါအဃိသတးန့ၣ် တၢ်တခါအံၤကဲဝဲယတၢ်သးအိၣ်က surprise သရၣ်ဒိးဒဲနံၤလၢ ကၠီထူၣ်က့ၤဖီၣ်န့ၣ်အပျံၤလံ တဟဲ สวัสดีค่ะ အဝဲယၤ ကီၢ်ဘၣ် အပျံၤအိၣ်ဖဲအံၤဘၣ် လဲၤဖီၣ်န့ၣ်လံ ဝဲမၤလံ တၢ်တခါအံၤ တဘၣ်ဧါ တၢ်တခါအံၤ မ့ၢ်တၢ်တခါအံၤဟီဒီး တၢ်တခါအံၤ တခါအံၤ ပလဲၤဒိတၢ်မူဘၣ်ကၠီ သ့ၣ်ညါဘၣ် ယဲဒၣ်အါတက့ၢ်ယမၤလၢကဲအံၤလီၤ တဲတဘၣ်ဘၣ်န့ၣ် က့ၤဘၢဟါန့ၣ် နဆိသ့ဧါ ကဲ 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 တၢ်ဆိၣ်ဂ့ၤဆိၣ်ဝါတခါလၢပှၤကမျၢၢ်ဖိ ဟ့ၣ်ဂံၢ်ဟ့ၣ်ဘါပှၤလၢပတၢ်ဖံးစၢၤမၤစၢၤအဃိသတးန့ၣ် လၢ PK အဃိသတးန့ၣ်လီၤ OK ပဟ့ၣ်လီၤ နီတဂ့ၤ နကွၢ်ယဲတၢ် အဝဲ တကလးမး ဒု free လီၤနီၤသရၣ်နီၤ ပှၤကမျၢၢ်ဖိအတၢ်ဟ့ၣ်ဂံၢ်ဟ့ၣ်ဘါလီၤသရၣ် brand new လီၤဝဲ တၢ်ဖံးစၢၤမၤ တလီၤက့ၤဒီးဘၣ် ဝဲကၠီခုၣ်န့ၣ် ဒၣ်ဘ့ၣ်ကုမး စဲးဝဲ သရၣ်မုၣ် တထုးထီၣ်က့ၤတဘူၣ်လၢၤဘၣ် ဒုတနီၤလံ အိးထီၣ်ယၤလီၤ အိးထီၣ်တၢ်ပာ်လီၤမ့ၢ်ယၤ ကကမၣ်သးနီၤ ပှၤမ့ၢ်ယၤ ဝဲကဲထီၣ် လီၤကွံာ်ယၤ ကလဲၣ် ကလဲၣ် တၢ်ဆိၣ်ဂ့ၤ တၢ်ဆိၣ်ဝါလီၤသရၣ်မုၣ် အပျံၤအိၣ်ဖဲလဲၣ်အံၤ အပျံၤအိၣ်ဖဲလဲၣ်အ ံၤ အခီပညီန့ၣ် အဝဲဒၣ်နဟ့ၣ်ယၤ နကၠီၤဟါန့ၣ် နဟ့ၣ်ယၤခီလီလီၤ သရၣ်မုၣ် ခီလီလီၤလီၤ တၢ်မံၤတၢ်ဃိဖးဒိၣ်လီၤ ဘၣ်မၤလီၤန့ၣ် ဒ် ဝဲ ယတမံမီၢ်ပျီၢ်သီနီတခီဘၣ်နီၤ တၢ်လဲၤဒိၣ်ပှ့ၤဒိၣ်ယကန့ၢ်ဘၣ်ယကါအံၤ အနီၢ်ကီၢ်န့ၣ် ယဃ့ပှ့ၤလၢသရၣ်မုၣ်အတၢ်လီၢ်လံၤတဖျၢၣ်အံၤနီၤ အဝဲဒၣ် ကဆါန့ၢ်ယၤ တဲဝဲဒၣ်ယဲမ့ၢ်အတဲယၤန့ၣ်ဒီး ယဆိကမိၣ်သးမ့ၢ်အတဲတၢ်နီၢ်ကီၢ် မၤဝဲမၤဝီၤဒီး အဝဲမၤကဒီးဝဲဒၣ်လၢအသီ အသီန့ၣ်တကးဒံးဘၣ် မၤတလိၣ်လီၤက့ၤနီတဘၣ် မ့ၢ်နသူၣ်ဂ့ၤ မ့ၢ်နသးဝါတၢ်တဂၤဒီး မ့ၢ်ယတဲက့ၤလၢအဂ့ၢ်ကျိၤဘၣ်လၢာ်လၢတၢ်တခါအံၤ ယဒိးန့ၢ်ဘၣ်အတၢ်လၢသရၣ်မုၣ်လါစ့ဖီအိၣ်န့ၣ် ဒီဒူၣ်ဒီထၢပတဲလိၤ ပအိၣ်နာ်က့န့ၣ် န့ၢ်ဘၣ်လၢအိၣ်ခံဖျၢၣ်သၢဖျၢၣ်လံနီၤ ဒီးတနံၤညါဒီးတၢ်တဖျၢၣ်ကဒီး မ့ၢ်တၢ်တဖျၢၣ်အံၤဒုးကဲဘျုးကဲဖှိၣ်လၢယတၢ်ဖံးတၢ်မၤ ကဲဖှိၣ်လၢယတၢ်ဖံးတၢ်မၤအပူၤနီၢ်နီၢ်ကီၢ်ကီၢ်လီၤ. ဘၣ်မနုၤလဲၣ် ယဲဒၣ်ယကဲပှၤကညီလၢမၤ media အဃိသတး ယစံၣ်ထီၣ်ထီၣ်ထံၣ်လီၤလီၤ ဒီဒူၣ်ဒီကလုာ်လီၤ. အဃိသတးန့ၣ်ဒီး တၢ်ဘျုးတၢ်ဖှိၣ်လၢတန့ၢ်ကတၢၢ်တသ့လၢၤဘၣ် သရၣ်မုၣ်နီၤ လၢသူၣ်ဂ့ၤနသးဝါဖးဒိၣ်ညါယတဲနၤ န့ၣ်ဒီးတၢ်တဖျၢၣ်အံၤဒုး တဲလဲၤဂ့ၤတသ့လၢၤဘၣ် ယကပာ်ညီဖဲ တဲလဲၤတဂ့ၤလီၤ တၢ်ဘျုးတၢ်ဖှိၣ်ပှၤလၢအပှ့ၤစၢၤ သရၣ်မုၣ်လါစ့ဖီ PK သ့ၣ်တဖၣ် PK န့ၣ်အိၣ်ကလုာ်ကလုာ်လီၤနီၤ အိၣ်ဒီးကါဖဲ ကါဖဲ တၢ်ကးကိးဝဲဒၣ်န့ၣ် ကိၢ်ကိၢ် ကါဖဲယိယိ ကါဖဲကိၢ်ကိၢ် ဝံၤဘျီန့ၣ်ဒီး ဒီဒူၣ်အံၤနကွၢ်နီၤ သရၣ်မုၣ်အဒၢးအိၣ်ထဲကါဖဲ အိၣ်ထဲအဝဲဒၣ် PK product လဲၤလဲၤလီၤ ခီဖျိလၢသုတၢ်ဆီၣ်ထွဲမၤစၢၤ သုပှ့ၤစၢၤအဃိသတးဒီးန့ၣ်ဒီး အဝဲဒၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် လီၤဘၣ်လၢပှၤကီၢ်ပှၤနးသ့ၣ်တဖၣ်အလိၤ လီၤဘၣ်ကဒီးလၢပှၤဘီၣ်တဂၤအံၤအလိၤစ့ၢ်ကီး ပှၤဘီၣ်တဂၤအလိၤ တၢ်ဘျုးအဖီခိၣ်တၢ်ဘျုး သရၣ်မုၣ် ယတဆိကမိၣ်ဆိကမးလၢနက surprise ယၤကအံၤဘၣ် တနံၤညါအံၤန့ၣ် နီၢ်ကီၢ်န့ၣ် ယအိၣ်ဒီးတၢ်ဖံးတၢ်မၤ အဝဲဃီအမံၤဂဲၤဆၢကဝၢဒီး ယဆဲးတိလၢမိၢ်ဂီၤလံ ယဲသရၣ်မုၣ် လဲၤပိာ်ယခံဂၤနီၤ နီၢ်ကီၢ်န့ၣ် ယတီၤပာ်လၢယဆူၣ်မတၤ ယမ့ၢ်န့ၢ်တၢ်တဖျၢၣ်အံၤ ယကလဲၤကၠီၤလၢလၢတၢ်မၤအပူၤ ယကိးဒီးယကိးတဘူၣ် ယပာ်တ့ၢ်နီၢ်တၢ်ကလုၢ် တကွၢ်လီၤကိးဒီးဝဲဒၣ်ဘၣ် အဝဲကွၢ်လီၤက့ၤ အဝဲတဝီ ယလဲၤမၤတၢ်မၤဝံၤ ယဟဲက့ၤကဒါက့ၤ တဲဝဲဒၣ်သးကဘၣ်လဲၤတၢ်လီၤ တဲဝဲတပျၢ်ညါန့ၣ် ကရီဟဲက့ၤယၤဒီး ကရီဟဲက့ၤ ကရီဟဲက့ၤ မုၢ်ထူၣ်တ့ၢ်ဟဲတုၤဖဲ ယကွၢ်သရၣ်မုၣ်အိၣ်ခိးယၤဒံးနီၤ လၢတၢ်ဂ့ၢ်တခါအံၤအဃိနီၤ တၢ်ဘျုးတၢ်ဖှိၣ်တမၤသရၣ်မုၣ် တၢ်ဘျုးဖးဒိၣ် စံးဘျုးဘၣ်ပှၤကမျၢၢ်ဖိ ပှၤကမျၢၢ်ဖိကိးဂၤဒဲးလၢနီၤ တၢ်မၤဘူၣ်မၤတီၢ်လၢအလိၣ်သ့ၣ်တဖၣ်န့ၣ်နီၤ ပ request မၤလၢဂ့ၤကတၢၢ် ဒီးပအဲၣ်ဒိးမၤဂ့ၤထီၣ်န့ၢ်အနံၤန့ၣ်နီၤ လၢအဝဲကျဲအါဘိလၢပပှၤကညီဘၣ်ကီဘၣ်ခဲနီၤ ဘၣ်ဃ့မှံဟးဖျိး လီၤဆီဒၣ်တၢ်န့ၣ် ပတအဲၣ်ဒိးလၢနသုသးပ့ၤနီၣ်နီၤ ပပှၤကလုာ်ကညီဖိနီၤ တၢ်တူၢ်ဘၣ်ဘၣ်နီၤ ခီပညီနီၤ လၢထံဆၢကီၢ်ဆၢတၢ်ကဲထီၣ်သးသ့ၣ်တဖၣ်န့ၣ် ကဲဝဲဒၣ်ပတၢ်ကိၢ်တၢ်ဂီၤလီၤနီၤ ပအိၣ်လၢထံဂၤကီၢ်ဂၤဒီး ပဖံးအီၣ်မၤအီၣ် ပအိၣ်ဒီးအဝဲဒၣ်ပလါလဲနီၤ တၢ်တနီၤလၢပဟ့ၣ်ခီဟ့ၣ်နီၤလီၤလၢနီၤ ပဒီပုၢ်ဝဲၢ်ပသွံၣ်ပထံနီၤ ပပှၤကညီဖိလၢဘၣ်ကီဘၣ်ခဲသ့ၣ်တဖၣ် ခီဖျိလၢအဝဲသ့ၣ်တဲတၢ်ကလုၢ်ကသီၣ်ဘၣ်အဃိနီၤ ယၤဒီးသရၣ်ဒဲးန့ၣ်ခံဂၤ ခီဖျိလၢနသုကွၢ်ပှၤ ဒီးပတဲတၢ်ကလုၢ်ကသီၣ်အဃိ ပအဲၣ်ဒိးလၢနီၤ နသုအဝဲဒၣ်မၤစၢၤလီၤနီၤ တသ့ဖဲအသ့နီၤ ဖဲနသုတၢ်သးအိၣ်နီၤ ယဆိကမိၣ်ဒုးပှၤလၢကဃ့မှံဟးဖျိးဘၣ်လၢ အဝဲတၢ်ကဲထီၣ်သးဝဲဒုးအိၣ်ဒီဒူၣ်မးနီၤ အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်မးနီၤ ပဒီပုၢ်ဝဲၢ်သ့ၣ်ဧၢနီၤ ပာ်တီၢ်လီၤသးတဂ့ၤနီၤ ခဲအံၤဒီးတၢ်စံးတၢ်အုၣ်နီၤ ပှၤလၢအဝဲဒၣ် ဘံၣ်ဆံးဖိဆံးနီၤ ဘၣ်ဃ့မှံဟးဖျိးလၢတၢ်စူၤကျါနီၤ ဘၣ်ဟးမံလၢတၢ်ကဆိးတၢ်ကတ့ၤနီၤ ပှၤသူၣ်က့သးပှၢ်နီၤ လၢကအိၣ်ဘၣ်လိၤလိၤလးလးနီၤ ဒ်သိးဒီးပှၤအိၣ်န့ၣ် ပပှၤကညီဖိအံၤ တၢ်ဟဲဝံအၢမး တအိၣ်ဘၣ်ဘၣ် တအိၣ်ဘၣ်ဘၣ်အဃိသတးန့ၣ်နီၤ တၢ်မၤစၢၤလၢကျဲအါဘိဒီး တၢ်ကီတၢ်ခဲကဲထီၣ်သးနီၤ လၢပကလဲၤမၤစၢၤတၢ်မး ပမၤစၢၤတန့ၢ်ဧါ ပစ့အိၣ် တၢ်ဘူၣ်စ့အိၣ် ပကမၤစၢၤမၤစၢၤန့ၢ်လီၤ ကွၢ်လိာ်သးဒီးသရၣ်ပၠးဟဲက့ၤဒီးသးဘၣ်ဒိ ဘၣ်ဆၣ်သနာ်က့ ပဂုာ်ကျဲးစၢးလၢအဂ့ၤကတၢၢ် လၢတၢ်မၤစၢၤတခါခါလၢပနုာ်လီၤမၤစၢၤမ့မ့ၢ်န့ၣ် ပသးခုဖးညါ ပဟဲက့ၤန့ၣ် ပမဲာ်နံၤန့ၣ်အံၤ တၢ်မၤစၢၤတခါလၢပလဲၤမ့ၢ်ကဲထီၣ်တၢ်မၤစၢၤဘၣ်န့ၣ် ပဟဲက့ၤန့ၣ် ပသးဘၣ်ဒိဘၣ် တဘျီတခီၣ်ပပာ်ဖျါထီၣ်တသ့ဘၣ် နၢ်ပၢၢ်န့ၢ်ပှၤလၢကျဲအါဘိနီၤ အဃိသတးန့ၣ် စံးဘျုးဘၣ်သရၣ်လၢ သရၣ်န့ၣ်သးဒူတကွၢ် ပှၤကမျၢၢ်ဖိဂီၢ်မ့ၢ်ဂ့ၤမးနီၤ လၢတၢ်ကိးမံၤဒဲးလၢတၢ်မၤစၢၤသ့ၣ်တဖၣ် မ့ၢ်ယဲဒၣ်ဒီးယမူဒါအိၣ်ဒီးပှၤကမျၢၢ်ဖိ ပှၤကမျၢၢ်ဖိလိၤလိၤလီၤ. အဃိသတးန့ၣ် လၢပတၢ်ဖံးတၢ်မၤအပူၤ ပဆၢမုၢ်လၢ်လၢပှၤကွၢ်တၢ်ဖိဒီးပှၤဟ့ၣ်ဂံၢ်ဘါတၢ်ဖိသ့ၣ်တဖၣ် ကနၢ်ပၢၢ်န့ၢ်ပှၤလၢ တဂၤလၢတနၢၣ်တနၢၣ်ဒၣ်လၢပတၢ်မၤနီၤ တၢ်ဘျုးလီၤ. တၢ်ဘျုးမးနီၤ တနံၤညါဃီန့ၣ် သရၣ်မုၣ်လါစ့ဖီတဲတၢ် အကိၣ်ဘျံးထီၣ်ဒံးမး လၢညါဝဲဟးမၤစၢၤတၢ်တဂၤခီခီန့ၣ် အတဲဒၣ်တဘျ့ဒိၣ်ဘၣ် တခီညါဘျ့တၢ်ခီညါ သွါကလး ပှၤတဲဝဲဒၣ်ဘျ့သွါကလး ဒီးတခါန့ၣ် အဝဲဒၣ်ယအဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ်တစဲးဖိ ယဆိကမိၣ်လၢတၢ်ဖံးတၢ်မၤစးထီၣ်တနံၤဒီးအခါဆူညါန့ၣ် ကကီဒိၣ်ထီၣ်တစဲးဖိ ကကီဒိၣ်ထီၣ်တစဲးဖိ ခီဖျိလၢ အဝဲဒၣ် ယတၢ်ဖံးတၢ်မၤဖီခိၣ်လီၤ. အဃိသတးန့ၣ် ဘၣ်ဆၣ်သနာ်က့ဒီး ယတဟ့ၣ်အစုဘၣ် ယကဂုာ်ကျဲးစၢး တပှၢ်ပှၢ် လၢပပှၤကလုာ်အဂီၢ် လၢပဘၣ်ကီဘၣ်ခဲအဂီၢ် လၢပှၤနီၢ်ကီၢ်နီၢ်နၤသ့ၣ်တဖၣ်အဂီၢ် အဝဲန့ၣ် ယတဲပၠးဒီပုၢ်ဒီဝဲၢ်ထဲထဲအံၤ ယဆိကမိၣ်လၢသုအီၣ်ကဘၣ်လီၤ. ခဲကီးယကတဲပၠးသရၣ်မုၣ်လါစ့ဖီဘၣ် တၢ်ဘျုး.